ဝဲပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. တၢ်ကစီၣ်ခိၣ်တီ ပယီၤသုးကဘီယူၤဟဲဆှၢတၢ်လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ ဒီးတၢ်တကဲထီၣ်အဂ့ၢ် ခီဖျိလၢပယီၤသုးမီၤစိရိၤအတၢ်ဟဲထီၣ်ဆီၣ်သနံးဝဲသုးက့ 5 မုၢ်တြီၢ်ကီၢ်ရ့ၣ်လၢတၢ်ထီၣ်ဒုးလၢခိမ့ၢ်ဂ့ၤ, ဒီးလၢကလံၤကျါမ့ၢ်ဂ့ၤအဃိ တၢ်ခးလိာ်သးကဲထီၣ်ဝဲဒၣ်ကိးမုၢ်နံၤဒဲး လၢ KNLA သုးက့ 5 အဘၢၣ်စၢၤန့ၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. ခိၣ်နၢ်လၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲ, ပယီၤသုးလၢအဟဲထီၣ်လၢပဟီၣ်ကဝီၤပူၤတဖုအံၤ ဟူးဝဲတလၢဝဲဒၣ်တၢ်လီၢ်တၢ်ကျဲအဃိ တၢ်ဒုးကဲထီၣ်ဝဲဒၣ်န့ၣ်ခီဖျိအဝဲဟံးန့ၢ်တၢ်လီၢ်တၢ်ကျဲ ပဟီၣ်ခိၣ်ကပံာ် တကးဒံးဘၣ်ဟံးန့ၢ်ဆူၣ်အီၣ်န့ၢ်ဆူၣ်ဝဲထံဖိကီၢ်ဖိကမျၢၢ်သ့ၣ်တဖၣ်အတၢ်လီၢ်တၢ်ကျဲအဃိ ပဝဲ KNLA တခီ ဒ်သိးဒီးပကဒီသဒၢဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အဃိ ပဘၣ်ခီၣ်ဆၢအဝဲသ့ၣ်တဖၣ်ဒူဒူန့ၣ် အဝဲစံးဝဲဒၣ်န့ၣ်လီၤ. ဖဲလါအီကူးထီၣ် 3 သီ 2021 အနံၤ ဟါခီ 3 နၣ်ရံၣ် 25 မံးနံးအဆၢကတီၢ်န့ၣ်နီၤ ပယီၤသုးမီၤစိရိၤအကဘီယူၤဒုးသုး ဟဲဆှၢတၢ်လၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤတဘ့ၣ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. တနံၤဃီအတီၢ်ပူၤ KNLA သုးက့ 5 ဘၣ်သဂၢၢ်ခးလိာ်သးဒီးပယီၤသုးဖဲ ဘုသိကီၢ်ဆၣ် ပၣ်ဟဲကရူၢ်ဟီၣ်ကဝီၤပူၤခံဘျီ ဖဲ 1 နၣ်ရံၣ် 13 မံးနံးတဘျီ ဒီးဖဲ 7 နၣ်ရံၣ် 44 မံးနံးတဘျီ လၢတၢ်ဘၣ်သဂၢၢ်ခးလိာ်သးခံဘျီလၢအဖီခိၣ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢပယီၤသုးမီၤစိရိၤတကပၤသံဝဲဒၣ်ခံဂၤ ဒီးဘၣ်ဒိဝဲဒၣ်ခံဂၤအဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. ဒီးတနံၤအံၤ လါအီကူးထီၣ် 4 သီ ဖဲဟါခီ 5 နၣ်ရံၣ် 50 မံးနံးအဆၢကတီၢ် ပယီၤသုးကဘီယူၤဟဲဆှၢကဒီးတၢ်တဘျီလၢသုးက့ 5 ဟီၣ်ကဝီၤပူၤန့ၣ်လီၤ. ခီဖျိလၢပယီၤသုးသ့ၣ်တဖၣ်ဟူးဂဲၤဝဲအါထီၣ် ဒီးတၢ်ခးလိာ်သးသ့ၣ်တဖၣ်အါထီၣ်ဝဲအဃိ ပသ့ၣ်ညါဘၣ်လၢတၢ်သ့ၣ်တဖၣ်အံၤ ကစဲးမၤဒံးအသးဆူညါကွ့ၢ်ကွ့ၢ်န့ၣ်လီၤ. ပစံးဘျုးဘၣ်က့ၤပှၤဒိကနၣ်တၢ်ဖိကိးဂၤဒဲးလၢနုာ်လီၤဒီးဒိကနၣ်ဝဲဒၣ်ပတၢ်ကစီၣ်တဘျီဝဲအံၤ လၢလီၢ်ခံကတၢၢ် ယအဲၣ်ဒိးဆၢဂ့ၤဆၢဝါဘၣ်သုလၢမ်သုကမၤန့ၢ်အီၣ်ကဲ ဒီးနနုာ်နဒါန့ၣ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ.